สวัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါသးယၤကၠီဒၣ်ယၤဒီးလံနီၤ, တနံၤညါဒ်အိၣ်ဘှံးနံၤဒ် ပတလဲၤနၢ်ပူၤလၢၤဘၣ် ဖိမုၣ်ဖိခွါနီၤ, တနံၤညါပကတ့အီၣ်တၢ်ရၣ်နီၤ ဒီပုၢ်ဝဲၢ်နီၤ, ကတ့အီၣ်မတၤလဲၣ် ဖိမုၣ်ဖိခွါ, ဟ့ၣ် သုတၢ်န့ၣ်ဝံၣ်ဒိၣ်ဒီး လိၣ်န့ၣ်ခွါ, ဒ့ၣ်နီၤ ဒီပုၢ်ဝဲၢ် ဒ့ၣ်ဘီဒ့ၣ်ကးအိၣ်ဒ့ၣ်ဖံးနၢ်နီၤ, ဒ့ၣ်ကးနီၤ ဒီပုၢ်ဝဲၢ်, ခံကးနီၤ, ပကဖီဒီးဃၢမံၤဘိနီၤ, ဒ် တနံၤညါဒ် ဝံၣ်ဝံၣ်လီၤ, ကၠီၤပ့ၤဖိဒီး ဒီပုၢ်ဝဲၢ်နီၤ, ကၠီၤကပ့ၤဖိဒီးနီၤ, နီၢ်ယိၤခါဒီး, နီၢ်ယိၤခါဒီး ဒီပုၢ်ဝဲၢ်နီၤ, နီၢ်ယိၤခါဒီး ယကၠီက့ၤလၢမဟါန့ၣ် မ့ၢ် ယကၠီဒဲးအီၣ်ဒၣ်မဟါမးနီၤ, မ့ၢ် ကၠီဒုးလီၤတံၢ်ကျါလီၤ အပုၢ်လၢဃၢန့ၢ်ကဲလီၤ ကၠီဃၢန့ၢ်အါနီၤ, အန့ၣ်လီၤမ့ၢ်ယၤဖိခွါ, တံၢ်တံၢ်န့ၣ်, ကဲပတဲအါပှၤဒီပုၢ်ဝဲၢ် ပကထုးလီၤမိၢ်ဂ့ၤသူမိၢ်ဂ့ၤသၣ်အီၤ ဖိခွါထုးလီၤမိၢ်ဂ့ၤသၣ်ဒၣ်, ထုးလီၤမိၢ်ဂ့ၤသၣ်အီၤ, ပကမၤဆိလၢဃၢမံၤဘျိနီၤ မၤမိၢ်ဂ့ၤသၣ်ပှဲၤန့ၣ်ကဲလီၤ. ပှၤလၢမၤဘၣ်န့ၣ်အံၤ ဒီးပသၢသၣ်နီၤ, လီၤပှၤကဒီလီၤထီၣ်ညါလီၤနီၤ. ဝံၣ်လၢတံၢ်ကျါဖိဒၣ်ဆိကမိၣ်, ဝံၣ်ဖးန့ၢ်ယၤ, တနံၤညါဃၢမံၤဘိဒီး ပကဘၣ်လဲၤဒဲးတၢ်ထံၣ်နီၤ, ဖိခွါဖၢလီၤခဲကိးဆူလီၤ. နဲ တၢ်နံၤညါန့ၣ် ဘံအီၣ်ခိၣ်ဂ့ၤဒၣ်လဲၣ်, နကဘံန့ၢ်ခိၣ်လဲၣ် သ့ၣ်ညါဘၣ်, ဘံန့ၢ်ခိၣ်အီၤဒၣ်, ဘံန့ၢ်ပၢ်ပၢ်, ပၢ်ဒိၣ်တၢ်ဂ့ၤအီၤဒၣ်. ဝဲယလဲၤဘါယွၤဒီးဖိကဒါ, ဝဲဘံန့ၢ်လၢခိၣ်, ပၢ်ပၢ်မၢယၤ, မၢန့ၣ်တလဲၤနဖီ လီၤဖိတၢ်ဃံလၢလပှ့ၤလီၤ ဘၣ်မၢနဘံအီၤန့ၣ်ဝဲဘၣ်. ဒ့ကၢ်ဃ့ဒီးဃၢမံၤဘိဒုး, လီၤတံၢ်ကျါ ဒီပုၢ်ဝဲၢ် ဃၢမံၤဘိဒုး တၢ်ဆံၣ်မ့ၢ်ပၢ်ဘၣ်ဒ်, ဃၢမံၤဘိကံဒီပုၢ်ဝဲၢ်, လီၤတံၢ်ကျါလီၤမ့ၢ်ပှၤ, ဃၢမံၤဘိန့ၣ်, နံၤညါဒ်ဝံၣ်မးဒီပုၢ်ဝဲၢ်, ဃၢမံၤဘိဒီးယုၢ်ဒုးနီၤ, ဃၢမံၤဘိဒီးဒ့နီၤ ဃၢမံၤနီၤ, မ့ၢ်, လီၤတံၢ်ကျါလီၤနီၤ, တံၢ်ကျါ. မၤတဲမၤတဲလီၤန့ၣ် အဲၣ်သုကဲဒီးတၢ်မုာ်ဒံးနီၤ သုကျါ, ယဖိကျါဒုး, ဖိတၢ်ဖိတၢ်သီလီၤ, မ့ၢ်ယၤဖိဒၣ်, လဲၤလံအဖိခွါ, ဆူလီၤပသဲသၣ်အီၤဒီး, အနတိၢ်လီၤတၢ်မီၢ်ဃီလံဒီး တဘျဲးနီတဘျီတက့ၢ်, ဒီးပသၢဝါသၢဝါန့ၣ်ဒီး ပၢ်န့ၢ်နၤခံမံၤလၢဒီး ပတဲဘၣ်လံ နီၢ်ဃုမိၢ်နီၤ, လီၤတံၢ် လီၤတံၢ်ကျါ, မၤဃီလၢအါန့ၣ်ဘၣ်တဲ, မၤလီၤဖဲဘၣ်သ့ၣ်ကဲလီၤ ကဲဃၢမံၤဘျိတၢ်လီၢ်တၢ်လီၢ်န့ၣ်, လဲၤဒံး, လဲၤဒၣ်ဒ်မသးအီလံတၢ်ဃုမိၢ် နီၤ, မ့ၢ်, ယုၢ်ဒိၣ်ဘၣ်တနၤကဲဒ့ၣ် တနၤကဲဒ့ၣ်. ဒီပုၢ်ဝဲၢ် ယကမၢဖိခွါဆူဘျဲးဆိမိၢ်ဂ့ၤသၣ်ဒ်နီၤ, ပကဆူလီၤဝံၤလၢကၠီလီၤနီၤ, ပကဆူလီၤလၢ ခဲလၢာ်ခဲဆ့န့ၣ် ဖိခွါမိၢ်ဂ့ၤသၣ်မးလီၤ, ဘျီကဲပကမၤဃုာ်ဒီးတၢ်သူတံၢ်ခံခါဂီၢ်လီၤနီၤ ဃုမိၢ်နီၤ, ကဲနီၤ, ကဲ ကဲ ဒီပုၢ်ဝဲၢ်, ပှၤဒ်ကမၢဖိခွါဆူဘျဲးလီၤဝံၤဆိခဲလၢာ်ဒ် ဘျီယကဒီလီၤဆိထီၣ်ညါဒ်နီၤ, ဝံၤလီၤမ့ၢ်ပတဲဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ဖိခွါတိၢ်လီၤမိၢ်ဂ့ၤသၣ်ဝံၤလံနီၤ, မိၢ်ဂ့ၤသၣ်ဘျဲးလၢာ်လံ ဒီပုၢ်ဝဲၢ်နီၤ ဖိခွါဖဲလီၤအံသၣ်တဖၣ်ဆၢလံမူကီး လဲၤထီၣ်ညါဒ်ပဒီလီၤဝံၤလံက့နီၤ ဒီပုၢ်ဝဲၢ်နီၤ, ခါခါဒ်ဖဲမုၢ်ကီၢ်ဆၢကတီၢ်ဖဲပဒီလီၤတၢ်ဒ်ပဝဲၤအီၤန့ၣ် ညၣ်ထံကဲးနီၤ ဒီပုၢ်ဝဲၢ်နီၤ, ညၣ်ထံခါဒ်မံၤလံနီၤ ဃုမိၢ်နီၤ, ပကတီလီၤလီၤနီၤ ဒီပုၢ်ဝဲၢ်နီၤ, ညၣ်ထံဒုးလီၤအီၣ်ဂ့ၤမး ဒီပုၢ်ဝဲၢ်, လီၤအီၣ်လီၤ ဒီပုၢ်ဝဲၢ်, ဘီကဲအံၤ, ဘီကဲအံၤ, ဝဲဒုးအီၣ်ပယီၤတမ့ၢ်အီၣ်ပှ့ၤလီၤသးလၢၤဘၣ် အီၣ်မံၤဒွဲပူၤ, ဒွဲပူၤဃ့ညီကဒီးဆိကမိၣ်, မ့ၢ်ယၤကဘၣ် တုၤသံသုးလၢအသ့မၤဒၣ်, ဖိခွါနီၤ ညၣ်ထံဝံၤယၤဘၣ်, ပကသ့ၣ်ဆိကမိၣ်ခါတကဲးနီၤ ဒီပုၢ်ဝဲၢ်နီၤ, ပတဲဘၣ်တကိးတၢ်သူထံအီၤနီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပဘျၢခီပသ့ဃၢၤဝံၤ ပမိၢ်ခါဝံၤဝံၤလံနီၤ, ဒီးပကသ့ဟီ ပဝဲဒၣ်လၢ တလီၤကမိၢ်ဒ့ဆိ, ဒ့ကဲထီၣ်ညါကဲကဘၣ် မ့ၢ် ထီၣ်ညါဆိဃာ် ကမိၢ်, တိၢ်လီၤတၢ်ဝံၤလၢလဲၤဖိဒၣ်ထီၣ်ညါဆိဃာ်, ထီၣ်ညါဆိသ့ကဲနီၤ, ပှၤလၢ တၢ်လၢဖိလၢမၤဒီပုၢ်ဝဲၢ် ကဲလၢပတရၣ်နီၤ, ဝဲဒၣ်ပကဲတၢ်ပျဲလီၤဒီပုၢ်ဝဲၢ်, ကဲတၢ်ပျဲလီၤနီၤ ဖိခွါနီၤ, နဘၣ်လိၣ်က့ဘၣ်နဲဒၣ်ခဲကီး နဘၣ်ကဲတၢ်ပျဲတီးပာ်ယဲလီၤ, မ့ၢ်ယၤနၢ် မ့ၢ်လံ ပကမၤလီၤသိလီၤနီၤ, မၤသိဖဲဘၣ်လီၤနီၤ, မ့ၢ် ဖဲမၤကၠီပှၢ်တဲဒၣ်လၢကမၤလၢနံၣ် 70, မၤနံၣ် 70 လီၤဖိခွါနီၤ, မၤနံၣ် 70 န့ၣ် လီညါဒီးဖိခွါ, န့ၣ်တဖိတလံၤကျံးနီၤ, ဖးန့ၣ်လီၤမ့ၢ်ယၤဘၣ်ဒဲး ဖိကဒါန့ၣ် နကမၤလၢနံၣ်ဝဲဆံလီၤ ဖိကဒါ, နံၣ်နီၢ်ဆံဘၣ်, မၤစ့အါလီၤ နတၢ်န့ၣ်, မၤလၢယဲၢ်လါဘၣ်, မၤလၢနံၣ် 1100 ဘၣ်ဒၣ်, အိၣ်နီၢ်ဂၤဘၣ်, အဲၣ်ဝဲဘၣ်နီၤ အိၣ်မုၣ်ကနီၤပှၢ်ဒ်သိးမိၢ်မိၢ်လီၤနီၤ, အိၣ်မုၣ်ကနီၤပှၢ်ဒ်သိးမိၢ်မိၢ်လီၤ, လီၤတ့ကျးနီၤပၢ်တဲ, ဖးန့ၣ်လီၤ, ဆိကမိၣ်နီၤ, ကဲပကမၤလီၤ တၢ်နမူတနီၤလီၤနီၤ, ကပာ်န့ၢ်ဒီးဒ့ၣ်ဂီၢ်တစဲးဖိနီၤ, မ့ၢ် ဒ့ၣ်ဂီၢ်ဒ်မၤတစဲးဖိလီၤဒီးဆိကမိၣ်, မ့ၢ်, တစဲးဖိကဲလီၤနီၤ, ကဲ တၢ်နမူန့ၣ်ဆဲးလီၤဟံၣ်, ဝံၤလီၤနီၤ ဆိကမိၣ်နီၤ, ကဲ ပကဖၢလီၤပထီၣ်ညါဟီနီၤ တပှဲၤနီၤ, ဝံၤလီၤဒီးပကတ့ဟီဘၣ်တကိးကလၢ ပဃၢမံၤပျိနီၤ, ပဃၢမံၤပျိဒီးပသွဲလီၤ ပၢလီၤကယီယၤ, ပၢလီၤကယီယၤ, နကပၢလီၤကယီဒီး ကယီဒီဒူၣ်လဲၣ် နဖိခွါတိၢ်လီၤဝဲ, မ့ၢ်, အမၤလၢကယီသံသိး, မၤနၢမူဝဲဒၣ်မး ဖိခွါမၤကယီလၢပှဲၤလံ, ဖးညါ 1 ကံလိဒုးနၢနၢက့လီၤဒီး ဖးန့ၣ်လီၤယၤ, ဖးန့ၣ်, ဖိခွါဆိကမိၣ်ကဝံၤလီၤတ့ၢ်ပှၤ, ပကဖၢလီၤဒီးတၢ်ဖီၣ်ဆၢတစဲးဖိနီၤ, ပကဖၢလီၤဃုလီၤနီၤ ဆိကမိၣ်နီၤ, မ့ၢ်, ဖိခွါနဖၢလီၤတၢ်အံသၣ်တစဲးဒ်လီၤမ့ၢ်ဧါ မုၢ်ကီး, OK နီၤ ပကဖၢအါထီၣ်တစဲးနီၤ, ဘၣ်နီၤ ဆိကမိၣ်နီၤ, ဘၣ်ဘၣ် ပှၤဘၣ်တကိးဒီး ပှၤတနံၤညါဝံၤကဒီးလံ, ဒီးဖိမုၣ်ဖိခွါဒုးဝံၤလီၤတ့ၢ်လီၤ နီၤ ဆိကမိၣ်နီၤ, မ့ၢ်, ပှၤဒီးပှၤ ထီၣ်သိထီၣ်သိထီၣ်ညါမး နဖျီကိးအဝါဒီးပှၤ, နမၤလီၤဘၣ်တကုာ်တၢ်လူန့ၣ် ပှၤဝံၤဖးန့ၣ်လီၤ, ပှၤဝံၤဖးန့ၣ်မးဟးပှၤ, ဝံၤဒီးဝံၤန့ၣ် ကမၤဒ်အီၤလၢနံၣ် 70 လီၤမ့ၢ်ဧါဘၣ်န့ၣ်, ဖးန့ၣ် OK နီၤ ဆိကမိၣ်ကမၤလီၤဒီး အဝဲဒၣ် တၢ်ခါလီၤ, မ့ၢ်နီၢ်ပှၤ ပိ, မ့ၢ်, နံၣ်တဘၣ်ဝဲနီၤ, အိၣ်တနံၣ်န့ၣ် နီၢ်ပှၤပိဒုးနၢနၢ တခါဒုးဒီးဝဲတၢ်ကၠိလီၤကလံ, ဂ့ၤမးနီၤ ဆိကမိၣ်နီၤ, ဂ့ၤမး, OK နီၤ ဆိကမိၣ်နီၤ, မ့ၢ်, တၢ်အၢထီၣ်ဒီးလံ ခါခါဒုးဒီးပ တၢ်အၢဒီးဝဲတနံၤညါတၢ်အၢမး, မ့ၢ်, မၤခိးလါ နဒဲးအီၤလၢကၠီမၤခိးလါလါဂ့ၤကဲနၤ, မၤခိးလါလါအံၣ်ကဲနၤ, အထူဆံးဒီး ထူဆံး နီၢ်ကၠီတၢ်ခိၣ်န့ၣ် ထူဆံးကဲလဲၣ်ကမိၣ်, မ့ၢ်, တၢ်မ့ၢ်သးတဒဲးဝဲကီကီဘၣ်, လီၤဝဲဒၣ်တၢ်ထီၣ်ဘၣ်လၢဟံၣ်ဖီလာ်မး, အဝဲတၢ်ထီၣ်တၢ်ပျီပူၤဒီး OK နီၤ ဆိကမိၣ်နီၤ, မ့ၢ်, ကဲဒီပုၢ်ဝဲၢ် ပကခွဲးဆိနီတပျၢ်ဖိနီၤ, ခွဲးနီတပျၢ်ဖိဝံၤမးလီၤ ပကဖၢထီၣ်ထံနီၤ ဆိကမိၣ်နီၤ, မ့ၢ်, ဘိလီၤထံနီၤ, မ့ၢ်, နီၢ်ကၠိဖိနီၤ ဒီပုၢ်ဝဲၢ်, မ့ၢ်, ကဲဒီပုၢ်ဝဲၢ်နီၤ ခါခါဒုးပထီၣ်ညါဒုးကလါထီၣ်ဘၣ်ဂီၢ်လံနီၤ ဖိခွါနီၤ, လီၤတံၢ်ကျါယၤဖိခွါ, လီၤတံၢ်ကျါ လံ ဒီပုၢ်ဝဲၢ် လီၤအီၣ်လီၤအီလီၤနီၤ ဆိကမိၣ်နီၤ, ဆိကမိၣ်ဝဲလဲၣ်နီၤ ဃုနီၤ, မ့ၢ်, ညီနုၢ်လံနီၤ ဃုနီၤ, မ့ၢ်, ညီနုၢ်နီၤ ဆိကမိၣ်လီၤညီနုၢ်လီၤ ဒီပုၢ်ဝဲၢ်ဘၣ်ဒီး, မ့ၢ်, ကဲဖိခွါ ပပာ်ကမၣ်လီၤဒီးတၢ်ဆံးလၢတစဲးပံနီၤ, မ့ၢ်, ဒီပုၢ်ဝဲၢ် စဲးသီၣ်ထီၣ်လံ သီၣ်ဒၣ်ဝဲနီၤ, မ့ၢ်, အိၣ်ကၠိကၠီဒ်တလိၣ်ဘၣ်နီၤ, မ့ၢ်, ထံစဲးနီၤ ဖိခွါနီၤ, မ့ၢ်, ပမၤတထံစဲးဖိ, ဖိမုၣ်ခွါထံဘီဝဲဒၣ်, တံၢ်ကျါလီၤယၤဖိခွါ, လီၤတံၢ်ကျါ, ဒီပုၢ်ဝဲၢ်, ဝံၤဝံၤလီၤဝဲဒၣ်, မ့ၢ်, ကဲ ခိးနီတကၠိဖိနီၤ ဒီပုၢ်ဝဲၢ်, ပကကးဘၢဒီးခိၣ်တပျၢ်ဒီးနီၤ, မ့ၢ်, လၢမ့မ့ၢ်မးပကကၠီလီၤနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒုးပတၢ်တူၢ်ထံမံၤလံနီၤ ဒီပုၢ်ဝဲၢ်နီၤ, လီၤတံၢ်ကျါလီၤဒီပုၢ်ဝဲၢ်, မုၢ်ကီၢ်ဖၢလီၤတၢ်ဆံးလၢတစဲးနီၤ ဆိကမိၣ် ယဘိတထံယၤ, ဖိခွါတဲဝဲကစံၣ်ဘီဝဲဒၣ်ယၤ, ဝံၤဝံၤလီၤ, ဝံၤလီၤတံၢ်ကျါ, မူနၢဆၢ ဒီပုၢ်ဝဲၢ်, ဝဲမးအံသၣ်ဘၣ်ဂီၢ်လံ အဆိကမိၣ်သးဝဲတစဲးနီၤ, လီၤလီၤဂ့ၤမး ဘၣ်တဘၣ်မၤအံသၣ်စဲးဖိ, မၤယၤဃုဘၣ်, မၤစဲးနီၤ, မ့ၢ်, ဖဲအဖိဒံးခါ မၤကျဲကျီညီစဲးမးနီၤ, မ့ၢ်, နီၢ်မိၢ်လဲၤဒီးပဲကျီဒီးလံတၢ်န့ၣ်ညါ, လူမူဟါလံ, လဲၤပဲကျီကိးမုၢ်ဃီ မုၢ်ဘၣ်တဂၤခုဒၣ်ဒုး, ကဲ ဖိဒိၣ်ဝဲ ပကတဲအါလၢၤဘၣ်, ပကကၠီလီၤလီၤနီၤ ဆိကမိၣ်နီၤ, မ့ၢ်, ဒီပုၢ်ဝဲၢ်, ထီၣ်ညါဒ်မံၤလံ, လီၤတံၢ်ကျါယၤ, လီၤတံၢ်ကျါ, ဒီပုၢ်ဝဲၢ်, ထီၣ်ညါကသူမံၤလံနီၤ, ကဲ အီၣ်ဘၣ်တကိးလီၤလီၤနီၤ ဆိကမိၣ်နီၤ, မ့ၢ်, ကဲ ဖံကဲလီၤတၢ်လဲၣ် ဆိကမိၣ်, ယသ့ၣ်ဃၢဝံၤလံ ဖးန့ၣ်လီၤယၤ ဆိကမိၣ်, ဖးန့ၣ်, လီၤတံၢ်ကျါနီၤ, လီၤတံၢ်ကျါ, ပှၤ, ဆိကမိၣ်ကဝံဖးန့ၣ်ပှၤ, ဝံဖးန့ၣ်, လီၤတံၢ်ကျါလီၤနီၤ, ကဲ ပတတဲအါလၢၤဘၣ် တဝဲဘျၢခီလီၤလၢပဆိန့ၣ်နီၤ, ဘျၢခီလီၤလီၤဘျီဒီး ပကတ့ကဆိကမိၣ်ခါခံတစဲးဘျီ ပတ့ဘၣ်တကိးလၢပဒ့ၣ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး ဘျၢခီလီၤပထီၣ်ညါဝံၤလံနီၤ, ပကတ့က့ၤလၢပဒ့ၣ်နီၤ ဆိကမိၣ်နီၤ, မ့ၢ်, ပဒ့ၣ်ဒီးမၤသိတစဲးပံလီၤနီၤ, မ့ၢ်, သိတစဲးပံကဲလီၤနီၤ ဆိကမိၣ်နီၤ, ကဲခုဘၣ်, ဝံၤဝံၤလီၤ ဒီပုၢ်ဝဲၢ်, ဘၣ်လံနီၤ, မ့ၢ်, ကဲးပံလီၤဖိဒါ, ကဲးပံတနဲလီၤဖိဒါ, ဝဲဒၣ်, ဟဲလီၤဒ့လီၤနီၤ ဆိကမိၣ်, မ့ၢ်, ထီၣ်လီၤဆိတၢ်နၢမူဟီ, မၤဝဲဘၣ်အဃိပရူ, မ့ၢ်, အကဲပမၤဒၣ်ထံနိလီၤမး, မ့ၢ်, မၤဆဲးလၢအီၣ်လၢအဖိဒါ, မ့ၢ်ကန့ၣ်မၤဒီးဆိတၢ်နၢမူဒ်သိးနမူတဲတက့ၢ်, နဆိကမိၣ်နီၤ တၢ်ထံၣ်လၢ်, ဘၣ်မၤဒီးတၢ်ထံၣ်လီၤဝဲ, မၤဒီးမၤခူလၢ်ယံၤ, ဒီးတၢ်ထံၣ်လၢ်ဘျဲလီၤနဆိကမိၣ်နီၤ, မ့ၢ်, တၢ်နၢမူလၢတၢ်လီၤဝံၤလီၤဝဲ မၤ လၢတၢ်လီၤဝံၤ, ဝံၤလီၤ, တၢ်ဝံၤလီၤတ့ကျးမ့ၢ်ဝံၤ တ့ကျး, ဝံၤဘဲဘဲ, တၢ်ဖိတၢ်ဖိ, မ့ၢ်, နီၢ်ဖိဒီးမၤလီၤကကဲလီၤဒီး, ကဲဃုဘၣ်, မ့ၢ်, နမူနဆၢလံနီၤ, နမူနဆၢ, ဝံၤကိးဆၢဘဲ အဃိဒီးဝဲ အီၣ်ဘၣ်တကိးဒီး ဝံၤကဒီးလံတနံၤညါနီၤ မ့ၢ်, ဝံၤကဒီးလံ, ဘဲထံလၢ်ဒ်နနၢလီၤနီၤ ဒီပုၢ်ဝဲၢ်, ဟဲလီၤဝံၤလီၤနီၤ ဆိကမိၣ်နီၤ, မ့ၢ်, မၤအီၣ်ကြးမၤအီၣ်ကြးလီၤနီၤ ဆိကမိၣ်နီၤ, လီၤတံၢ်လံနီၤ, လီၤတံၢ်, ဒ့ကၢ်ဃ့နီၤ, ဒ့ဖံးနၤဒ့ထီၣ်ကလီၤဒီပုၢ်ဝဲၢ်, ဒ့ထီၣ်ကလီၤဘၣ်တဘ့ၣ် တဘ့ၣ်န့ၣ်လဲၣ် ဆိကမိၣ်, ဝဲလၢဒ့ဘီအဲၣ်ဒီးဝဲ ဒ့ဘီ ဒ့ဘီလၢကမၤန့ၣ်ဒီးဘ့ၣ်ယါလီၤဖိကဒါဟဲ, ဒ့ကိးဘ့ၣ်ဖိခွါ အမိၢ်န့ၣ် ဒ့ဘှ့ၣ်သၣ်, အပၢ်န့ၣ်ဒ့ဖံးနၤ, လီၤတံၢ်ကျါနီၤ မ့ၢ်, ဒ့ကၢ်ဃ့ကသူဒုဝံၤဝံၤလီၤ, ဝံၤလီၤတံၢ်ကျါလီၤဒီပုၢ်ဝဲၢ်, နမူနဆၢ ဒီပုၢ်ဝဲၢ်, ပကမၤလီၤတၢ်ဆံၣ်လီၤ, ပကမၤလီၤဃၢမ့ၢ်ဘိလီၤ, မ့ၢ်, ကမၤလီၤဃုပျၢ်ဃီဃီလီၤ, မ့ၢ်, ခဲဘ့ၣ်မး, ဃၢမ့ၢ်ဘိမ့ၢ်ဘဲလီၤ, ခဲဘ့ၣ်န့ၣ်, မိၢ်ဟံးန့ၢ်တၢ်မုၢ် ဃီ, သွဲပသွဲသၣ်ဝါ, ယသးအိၣ်လီၤမူသၣ်မုၣ်ဒီးပသွဲသၣ်ဝါကျဲလီၤ ညၣ်အုၣ်ထံကျါန့ၣ် ဝံၣ်ကိးမီ ၤ, ဝံၣ်ကိးမီၤဒီး ဃုမူနမူနဆၢမ့ၢ်ဝဲန့ၣ်, နမူဒိၣ်ထီၣ်, ပှၤခီၣ်ထံးလီၤဒ်သွဲအီၤလၢတီၢ်ဘၣ်ဝဲဒၣ်, ယတိၢ်နၢ်န့ၣ်, အိၣ်တနံၤယမၤကကန့ၣ်, ယဖီတမံဘၣ်လၢတိၢ်တၢ်န့ၣ်တဲ, အခီၣ်ထံးဒ်အံၤယမၤလီၤဆိလၢတၢ်ဖီလာ်က့လီၤ, အဘဲတညီဝဲဘၣ်, ကဲသိးသွဲသီတဒိၣ်ဘၣ်န့ၣ်, ဒ်န့ၣ်ဟါ, ဘၣ်သွဲဘူးဘူးလီၤနီၤ, မ့ၢ် မ့ၢ် okay, တံၢ်ကျါလီၤနီၤ, ပှၤဒီပုၢ်ဝဲၢ် ပကဘိးထံလီၤနီၤ, ပကသွဲလီၤလၢခဲကိးဟီနီၤ ဆိကမိၣ်နီၤ, နၢဃိလံနၤနီၤ, ခံနၢဃိလံဒီး, ခံပူၤဘၣ်ဒီး, တၢ်နၢမူလီၤန့ၣ်, နၢဃိလံဒီပုၢ်ဝဲၢ်, မၤခံဘျဲၣ်နီၤ ဆိကမိၣ်နီၤ, မ့ၢ် ဝံၣ်ဝံၣ်တ့ၢ်လဲၣ်နီၤ, မ့ၢ် အါထီၣ်ဒီးဃၢမ့ၢ်ဘိကဒီးဟီဒီပုၢ်ဝဲၢ်, ဝံၣ်ကဒီးလံတနံၤညါ, အမ့ၢ်ဒ်ဟံၣ်ခီၣ်ထံးတၢ်သီၣ်သဲးဒိးနၤဒီပုၢ်ဝဲၢ်, သီၣ်ဒၣ်ဝဲနီၤ ဆိကမိၣ်နီၤ, မ့ၢ် သီၣ်သ့ဝံၤလဲၣ်နီၤ, ဝံၣ်ဝံၣ်, တနံၤညါဒ်ဖိကဒါ, နဆိကမိၣ်ကဝံၣ်လီၤတံၢ်ဧါဖိဒါ, ဒ့ကၢ်ဃ့, လီၤတံၢ်ဝဲဒၣ်လၢကျါ, ကျါဘၣ် ပှၤဒီပုၢ်ဝဲၢ် တၢ်လ့ဖိကျါ ဘၣ်ဖိသးတၢ်ပီၢ်လဲၣ်လဲၣ်လီၤ, လဲၤဆၢန့ၣ်ပလဲၤမးတသ့ၣ်ညါဘၣ်နီၤ ဆိကမိၣ်နီၤ, ဃၢမ့ၢ်ဘိဒီးဒ့ကၢ်ဃ့သူဒုဝံၣ်ဝံၣ်လီၤ ဒီပုၢ်ဝဲၢ်, ဝံၣ်ဝံၣ်လီၤ ဒီပုၢ်ဝဲၢ် ဒ့တပပာ်လၢတၢ်ဖီလာ်နီၤ ဒီပုၢ်ဝဲၢ်နီၤ, မ့ၢ် အဝဲဒၣ်ပတခွံခွါကျဲကျီဒံးဘၣ်, အကဲပကပာ်ဆိကကနီၤ ဆိကမိၣ်, မ့ၢ် တုၤလၢအမဲာ်ကလါဘျီ ဃၢမ့ၢ်ဘိမ့ၢ်လီၤဘဲထီၣ်မးဒီး ပကခွံခွါကျဲကျီ, မ့ၢ်မၤကကန့ၣ်ဘၣ်န့ၣ်, အကၠီမုၢ်ဒုမး, မ့ၢ် ကန့ၣ်န့ၣ်နီၤ, မ့ၢ် ကဲ ဒီပုၢ်ဝဲၢ် ကညါဒုးပသွဲလီၤပလၢာ်လံနီၤ, မ့ၢ် ပကပာ်ဆိနီတပျၢ်ဖိဒီး ဆိကမိၣ်နီၤ, မ့ၢ် အတၢ်ကဲတကျီပကသွဲလီၤလၢပဆိဒံး ခီနီတကၠိဖိနီၤ ဒီပုၢ်ဝဲၢ်နီၤ, မ့ၢ် ကဲ ဒီပုၢ်ဝဲၢ်နီၤ, အဝဲဒုးဃၢမ့ၢ်ဘိဒုးဘျ့ဟဲကယီကယီလံနီၤ ဆိကမိၣ်နီၤ, မ့ၢ် ကယီကယီယလီၤနီၤ ဆိကမိၣ်နီၤ, မ့ၢ်ထံလီၤသံးဟါ ဆိကမိၣ် ထံလီၤသံးဒီး ဆိကမိၣ် ထံလီၤသံးဧါ, ဘၣ်ပဝဲထံဒီး တၢ်ပူၤလၢအံၤဃၢမ့ၢ်ဘိတဘျ့, ထံလီၤသံးဒီးလီၤဃၢဝဲဒၣ်, အဘူးကၢ်ဘၣ်လီၤ ခွံခွါကဲဧါ, ခွံခွါဘူးလံဧါ, အမံဒီးမံဝဲဒံးဘၣ်, ခွံခွါကဲနီၤ, ခွံခွါ, ဆိကမိၣ်တလိၣ်ဘၣ်နီၤ ဘဲဆံလါနၢၤနၢၤဒီးနီၤ, ဘဲဆံလါမ့ၢ်နၢၤဘၣ် မၤအါထီၣ်ခဲကိာ်ယၤနီၤ, ဒီပုၢ်ဝဲၢ်ဖဲညါဒုး, ဝံၣ်ဝံၣ်ဆၢဆၢလီၤဆိကမိၣ်ဒုး, ဃၢမ့ၢ်ဘိဒီးအဘျ့တဂ့ၤဘၣ်ဒံးဘၣ်နီၤ ဆိကမိၣ်နီၤ, ဒီပုၢ်ဝဲၢ် တခါဒီးဘဲထီၣ်ကယီကယီလံနီၤ ဆိကမိၣ်နီၤ, နတ့ကျါလီၤနီၤ, တ့ကျါ, ဒီပုၢ်ဝဲၢ်, ဃၢမ့ၢ်ဘိနၢၤနၢၤဒ့နၢၤနၢၤလီၤနီၤ ဆိကမိၣ်နီၤ, ဒ့ဘီခံဘ့ၣ်ဒ်ဖိခွါဖိကဒါနီၤ, ဖိကဒါမ့ၢ်ယၤဖိကဒါ, ဒ့ဘီခံဘ့ၣ်နၢ်ဝဲဒၣ်, ဒ့ဘီခံဘ့ၣ်နီၢ်ဒါဘုးဒါ, ကလဲၣ်, အံၤလၢဖဲလီၤဘၣ်အံသၣ်ဒံးမး, ကဲပကမၤလီၤလၢရိဒံနီၤ ဆိကမိၣ်တခါ, ကဲနီၤ, ကဲ, ဒ့ဖံနါန့ၣ် ပပာ်လဲၣ်ဝဲဒၣ်, ပပ ပၢ်ဒိၣ်လီၤဃးဒ့ၣ်ဖဲနၤညါ, မိၢ်မိၢ်န့ၣ် ဒိၣ်ဒၣ်လီၤဃးဒ့ၣ်ပှ့ၤသး, အဘၣ်အီၣ်ဒ့ၣ်ပှ့ၤသး, ကၠီကၠီန့ၣ် ဘၣ်အီၣ်ဒ့ၣ်ကးအူ, မ့ၢ်တၢ်လီၤဃးဒ့ၣ်ဘီန့ၣ် ဘၣ်အီၣ်ဒ့ၣ်ဘီ, မ့ၢ်တၢ်လီၤဃးဒ့ၣ်ဘီန့ၣ် ဒိၣ်တၢ်ဂ့ၤတံၢ်ဃီဒၣ်, ဒ့ၣ်ဘီန့ၣ် ပှၤကဲနၢ်ဘၢဝါလီၤ, မ့ၢ်ဧါ, ဒ့ၣ်ဘီဒီး ဒ့ၣ်ပှ့ၤသးဒီး ပှၤကဲနၢ်ဘၢဝါလီၤ. ဒ့ၣ်ကးအူသ့ၣ်နၢ်ဘၢဝါလီၤ, ဒ့ၣ်ဖံးနၤလီၤ ပှၤတလိၣ်ဘၣ်အီၣ်ဝဲဘၣ်ဖိဒၣ်, ပၢ်ဒိၣ်တၢ်ဂ့ၤကလၢာ်ဘၣ်ဒီး, နီၢ်ဃုမိၢ်နီၤ. နီၢ်ကၢ်တဂ့ၤမိၢ်ဒဲး, ထံဆးလီၤနီၢ်ဃုမိၢ်နီၤ တံကျး, ဆံၣ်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 ဒီးဝဲနီၤ, ဆံၣ်ဂ့ၤမး, ဆိကမိၣ်ဒီး ပကဟ့ၣ်ကလၤတကၠိဖိဒီးနီၢ်ဃုမိၢ်နီၤ, ပဟ့ၣ်ကလၤကၠိဖိဒီးဒီးဝဲနီၤ, ကးဘၢၡီခိၣ်ဒ့နီၤ. ကဲ ဖိဒိၣ်ဝဲနီၤ ခါခါဒီး ဃၢမံၤဖျိဘဲလံနီၢ်ဃုမိၢ်နီၤ, လီၤတံၢ်ကျးယၤဃုမိၢ်, လီၤတံၢ်ကျး, ဝံၤဝံၤလီၤနီၤ, ဘဲဧါဒီး ပှၤတီၢ်ကလၢာ် သ့ၣ်ညါမး မ့ၢ်တီၢ်ကလၢာ်ကျါဒီး, မ့ၢ်တီၢ်ကလၢာ်က့ၤက့ၤတဘၣ်ဒီးဘၣ်ဖဲကွံာ်နီၤ, မၤကန့ၣ်ဘၣ်ဒီး ကဘၣ်ဒိ ကဲနီၢ်ဃုမိၢ်နီၤ, လီၤတံၢ်ကျးလီၤဖးန့ၣ်လီၤဝဲဒီး ဘဲလံမ့ၢ်ညါဒဲးနီၤ, ဒ့ၣ်ဘီခံဘဲလီၤနီၤ, လီၤတံၢ်လီၤနီၢ်ဃုမိၢ်နီၤ, လီၤတံၢ်ကျး, ကဲ ဒီပုၢ်ဝဲၢ်ပကကၠီလီၤဃီနီၤ, ဘဲဘဲလီၤခုခုမိၢ်, ဆိကမိၣ်ဒီး လီၤတံၢ်ကျးလီၤဝဲဒီး ဒီပုၢ်ဝဲၢ်, ဝဲဖးန့ၣ်လီၤနီၢ်ဃုမိၢ်နီၤ, ဘျၢခီလီၤလီၤနီၢ်ဃုမိၢ်နီၤ, ပှၤတၢ်မုၢ်နၤခီဒ့ၣ်တလီၤမုၢ်နီၢ်ဒီးဝဲ, ဝံၤကိးမီၢ်ဝဲ, ဒ့ၣ်မ့ၢ်လီၤမုၢ်နီၢ်ဒီးနီၢ်ဃုမိၢ်နီၤ, ဒ့ၣ်လီၤမုၢ်နီၢ်နီၢ်ခီလၢၤဘၣ်တၢ်ခီညါဒီးဝဲ, မူခိၣ်စူၤမုၢ်နီၢ်ဘၣ်, မူခိၣ်စူၤဝဲဒၣ်ဖဲမုၢ်ဟါလီၤဘျီ ယီၤထီၣ်ယၤန့ၣ်, ကဲ ပကဘျၢလီၤလၢဆိဒ်ဒီပုၢ်ဝဲၢ်ဘျီ ပကခုၣ်ထီၣ်က့ၤပနီၣ်ယိၤခါဒီးဘျီအီၣ်ဘၣ်ကိးမံၤဟီနီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပဘျၢခီလီၤပဒ့ၣ်ကသူလံနီၢ်ဃုမိၢ်နီၤ, ပကတ့ထီၣ်ပ နီၣ်ယိၤခါဒီးဟီနီၢ်ဃုမိၢ်နီၤ, နီၣ်ယိၤခါဒီးဒုးနနၢလီၤနီၢ်ဃုမိၢ်နီၤ, နနၢ တၢ်မ့ၢ်တၢ် အဘိပှၢ်, အဘိပှၢ်, အဘိပှၢ်န့ၣ် အံၤမ့ၢ်န့ၢ်ဘၣ်လီၤ ဃုမိၢ်န့ၣ်ဟ့ၣ်ဒီးအီၣ်ယၤယအီၣ်သ့လီၤ, အထူၣ်ထီထီၣ်လံမး, မ့ၢ်ဒၣ်တၢ်ထူၣ်ထီဒၣ်ဒီး, နီၢ်ကၠီဃုဝဲဘၣ်ဒၣ်ဟီနီၤ, နီၢ်ကၠီတၢ်အဟးပှၢ်ပူၤဘၣ်ဘၣ်ပှၢ်လံဘၣ်တဂၤန့ၣ်, မၤလီၤအံၤသးကဲးတၢ်ဖီၣ်ဆၢကဲးနီၢ်ဃုမိၢ်နီၤ, OK နီၢ်ဃုမိၢ်နီၤ, အံၤသးတၢ်ဖီၣ်ဆၢဒီးသိတစဲး ဖိ, လီၤဒီးသိတစဲးနီၤ, စဲးဖိဘၣ်, စဲးဖိလဲၣ်နီၤ, ဘၣ်စဲးဖိ, ဝံၤလံဒီပုၢ်ဝဲၢ် တနံၤညါဒ်ဖးန့ၣ်လီၤ, ဖးန့ၣ်, ကဲနီၢ်ဃုမိၢ်နီၤ, ကဲ ဒီပုၢ်ဝဲၢ် ပတဲအါလၢပကကးဘၢဆိခိၣ်ဒ့နီၤ, အမ့ၢ်ဘဲမ့ၢ်ကၠီလီၤဘျီအီၣ်ဘၣ်တကိးမံၤဟီနီၤ, ကဲ ဒီပုၢ်ဝဲၢ်နီၤ ခါခါဒီး နီၣ်ယိၤခါဒီးဘဲလံနီၤ, ဘဲလံမ့ၢ်နီၢ်ဃုမိၢ်နီၤ, လီၤတံၢ်ကျးဒီပုၢ်ဝဲၢ်, ဝံၤဝံၤလီၤ, ဝံၤကဒီးလံနီၢ်ဃုမိၢ်နီၤ, ဝံၤကဒီးလံ, ဖးန့ၣ်လီၤယၤ, ဖးန့ၣ်, ကဲ ပတတဲလၢၤဘၣ် ဒီပုၢ်ဝဲၢ် ပတၢ်အီၣ်တၢ်အီဒီပုၢ်ဝဲၢ်လၢာ်လံနီၤ တဘ့ၣ်ညါဒီး, စိလံဒီပုၢ်ဝဲၢ်, ဖးန့ၣ်လီၤဝဲ ညါထံထီၣ်ညါ နီၢ်ဃုမိၢ်နီၤ, ဒ့ၣ်ကသူနီၤ, ဘၣ်ဒီးတၢ်ဒိး ကဲ ပတတဲလၢၤဘၣ်ဒီပုၢ်ဝဲၢ် ကဘျၢခီလီၤဆိဒ်ဘျီ ပအီၣ်ဘၣ်တကိးမံၤဟီနီၤ, ကဲ ဒီပုၢ်ဝဲၢ်နီၤ ခါဒုးတ့တ့အီၤဝံၤလံနီၤ, တနံၤညါအိၣ်ဘှံးနံၤဒီပုၢ်ဝဲၢ် လဲၤနီၤ ပှၤဒီပုၢ်ဝဲၢ် တ့အီၣ်တကိးတၢ်အီၣ်တကိးလၢဟံၣ်လီၤနီၤ, တၢ်အီၣ်တၢ်အီဒီးဝံၤမးဒီပုၢ်ဝဲၢ် ထီၣ်ညါဒီပုၢ်ဝဲၢ်နီၤ, ဒ့ၣ်ဘီ, ဒ့ၣ်ကါဃ့ ဒ့ၣ်ကါအူကါဃ့ဒီး အဝဲဃၢမံၤပျိနီၤ, ဒ့ၣ်ဘီန့ၣ်ယၤခံဘ့ၣ် လီၤတ့ကျးလီၤယၤ ဖိမုၣ်ဖိခွါ, ကဲ ပတတဲဘၣ်ဒီပုၢ်ဝဲၢ် ပယၤဘၣ်တကိးဟီ, ဆိကမိၣ်ဒီးကဝံလီၤတ့လီၤအံၤ, ယၤန့ၣ်ဒ့ၣ်ဘီခံဘ့ၣ်, ဒ့ၣ်ဘီန့ၣ်အီၣ်ဘၣ်န့ၣ်, မ့ၢ်ဒီပုၢ်ဝဲၢ် အီၣ်ဘၣ်တကိး ဒီပုၢ်ဝဲၢ်ကိးဂၤနီၤ, အီၣ်ယိဘိဝဲကၠီ ဒီပုၢ်ဝဲၢ်ကိးဂၤ မုၢ်ဂၤဖးတ့နီၤ, ဖိဒိၣ်ကၢ်လံ, ပှၤ ပကယၤဝဲလၢဃၢမံၤပျိဒ်နီၤ ဒီပုၢ်ဝဲၢ်, ပှၤ မူခိၣ်ကၠိဒီးလီၤဒ့ၣ်ကိးဟီလံဒီပုၢ်ဝဲၢ်, ဃၢမံၤပျိတခီညါဒီး မၤဒီးဖိဆံလၢ်ဒီး ဒ့ၣ်ကါဃ့ဒီးဒီပုၢ်ဝဲၢ်, ဆၢတပှၢ်, ဖးန့ၣ်လီၤဝဲ, လီၤတ့ကျးလီၤ, အီၣ်ဘၣ်တကိးဒီပုၢ်ဝဲၢ်, ဝ့ၢ်လီၤဝဲ ဝံၤလီၤတ့ကျးလီၤဒီပုၢ်ဝဲၢ်, ပှၤဃၢမံၤပျိဝံၣ်တပှၢ်, ဖးန့ၣ်လီၤ, ဝံၣ်ကိးမီၢ်, ကိးမီၢ်, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, အီၣ်ယိဘိ မ့ၢ်မး, ဘၣ်တကိး ဒီပုၢ်ဝဲၢ် ယဘိး ယမုၢ်ဂၤတံၢ်ကိးဂၤ, ဝံၣ်မးဘဲမး, ဝံၣ်မး, မံၤဘိ လီၤတံၢ်ကျး, တံၢ်ကျးလီၤ ဒီပုၢ်ဝဲၢ် အီၣ်ဘၣ်, ဘျီန့ၣ်, ထီၣ်ညါလီၤဒီပုၢ်ဝဲၢ်, မၤထီၣ်ညါဝဲဒၣ်, ဝံၣ်မး, ပှၤ ဖးန့ၣ် ဒီပုၢ်ဝဲၢ် ယဘိးကဘိးကချ့ အီၣ်ဘၣ်တကိးမံၤဒီးဝဲလံနီၤ ဝံၣ်မး, ဝံၣ်မးဒီပုၢ်ဝဲၢ်, ယခါဒီး, ဒီးညါထံ, လီၤတံၢ်ကျါ, ဘဲမးလီၤဝဲ, နခါဒီးခါဆၢခါဆၢဝံၤမး. ဝံၤမး, ဝံၤကီးမး. ဖဲမ့ၢ်ပျီဝံၤမး, ဒီပုၢ်ဝဲၢ်, ဖဲန့ၣ်လီၤ, ဆၢမး, တၢ်တနံၤညါ, ဝံၤဝံၤဆၢဆၢ, မ့ၢ်အိၣ်တနံၤပှၢ် ပတရံးဝဲနီၤ ကမနီၤ အတမံဘၣ်, အတမံဘၣ်န့ၣ် တဘ့ၣ်ဘၣ်ဒီးဝဲ, ဃ့မံဘိက့ၢ်အီၤန့ၣ်, ဃ့မံဘိက့ၢ်အီၤ, က့ၢ်ဒီး က့ၢ်လီၤ ခါဖိထံထံ ခါလၤထံထံ, ဝံၤမးဒီပုၢ်ဝဲၢ်, ဝံၤကီးမး, ကီးမး. တနံၤညါဒ်ဝံၤဝံၤဆၢဆၢဟဲလီၤဒီပုၢ်ဝဲၢ်. နီၢ်ခုကွဲးပာ်လၢတၢ်လိၣ်ဖးဒိၣ်က့ၤ, မ့ၢ်ဟးဘၣ်ကသ့ယၤ, လဲၤဘၣ်ဘျီဒီး, လဲၤဘၣ်ဘျီဒီး, တၢ်လိၣ်ဖးဒိၣ်, မ့ၢ်မံၤက့ အဘၣ်ကိးတဘှဲဝံၤမး, တၢ်လိၣ်ဖးဒိၣ်န့ၣ်တဘိးဘၣ်နီၤ ကမနီၤ, နာ်က့ဒ်လဲၣ်မုာ်မးနီၤ, မုာ်မး, မ့ၢ်သးက့ၤတၢ်လိၣ်ဖးဒိၣ်အါကလဲၣ် ဖဲမ့ၢ်မံမီၢ် သးက့ၤတၢ်လိၣ်ဖးဒိၣ်ဒီး, ကမီၢ်န့ၣ်ဘၣ်ဒဲး, တနံၣ် 70 ခါနမံမီၢ်ဘၣ်ယၤ, မံမီၢ်ဘၣ်ဝဲလဲၣ်. လၢကမီၤ, လၢကက့ၤဒီးဃီမံၤဘီဒုးဒီးတဝဲ စးဒးဘၣ်, တဝံၣ်ဘၣ်ဒီး ဃုတဘၣ်လၢၤဘၣ်ခဲကိးဒီး, ဃီမံၤဘီလိၣ်ဘၣ်ဒီး ခွံထီၣ်ခံလံမတၤ, ဃီမံၤဘီတဘိန့ၣ် ဖးန့ၢ်ကဒီး ဒီပုၢ်ဝဲၢ်, ဝံၣ်မးအီၣ်ဘၣ်တကိး ဝံၣ်ယိဘိ, ဝံၣ်ဘဲဘဲလီၤ, ဝဲကၠီယါလၢ Snap ဟဲဒ်တနံၤညါ ဝဲပယါဒ်လၢ ဖံးနီၤ, ထီၣ်ညါနီၤ, ယါမံၤလီၤ, ဃၢမံၤဘိ, ဘၣ်သးဃၢမံၤဘိ, ဖံးဖံးဒီးယါမံၤလီၤ, fraud ဒီးယါမံၤလီၤ, ဃၢမံၤဘိလဲၤလၢပဒၣ် ဃၢမံၤဘိစါတကဲး, မ့မ့ၢ်ဘၣ်, မ့မ့ၢ်, မၤဃၢမံၤဘိတဘိခဲလၢာ်လၢပၢ်, ခဲလၢာ်လၢၤဘၣ်ဒီး ပၢ်မၤလၢာ်လံ ဃၢမံၤဘိဘိ, ကွၢ်, ကဆဲးမးမးမ့ၢ်အီၣ်မ့ၢ်တၢ်တီၤညါ မၤဃုာ်ဒီးမ့ၢ်သးတဝံၣ်ဘၣ်န့ၣ်, ဒိၣ်, ဘၣ်တခိးမ့ၢ်ဟီ ဒီပုၢ်ဝဲၢ်ဝံၣ်မး ဘဲမးဝံၣ်မးလၢၤဘၣ်, ဝၤပိာ်လိဝဲ ဝၤပိာ်လိဝဲ, နီၢ်ခုဒီးအီၣ်ဝံၣ်ဒိၣ်လၢဝၤပိာ်လိမ့ၢ်ဧါ, ပညါဒုးဝၤပိာ်လိတဘိ, ဝၤပိာ်လိတပၢၢ်တရံးဘၣ်, ဒီးလၢအီၤဒီး, ပဒၣ်ထီၣ်ညါ, ပှၤမၤမံၤလိာ်, သရၣ်မၤလၢထီၣ်ညါခါ, မ့ၢ်ဖိခွါဒီးပၢ်တကဲးမ့ၢ်ဧါဖိခွါ, နကမ့ၢ်အါကလဲာ်လီၤမၤပ့ၤယိၣ်ဟးဒီးဖိခွါနီၤ. ဝံၣ်မးဒီးပှဲၤ, ဝံၣ်ဒီးဝံၣ်လီၤတံၢ်, တၢ်ကိၢ်ဒီးကိၢ်ဖးန့ၣ်ဒီးပှဲၤ, ကွၢ်ပှၤတၢၢ်လီၤ, ကိၢ်လူၤ, ဆိကမိၣ်ပုၢ်ထီၣ်ရၣ်, မၤယဲမုၢ်ဟါလီၤမ့ၢ်ပၢဝဲဖးန့ၣ်ဒီးလီၤတံၢ်ကျး, ဘၣ်ခီလဲၤဘၣ်တီၤန့ၣ် ကဘျၢၣ်, ကဘျၢၣ်ကထိကွံာ်, အထီက့ၤ တၢ်လၢအကိးန့ၣ် တမ့ၢ်ကုတၢ်လိၣ်ဘၣ်အိၣ်တလိၣ်ဒံး, ပိာ်ပာ်ဘူၣ်ဟဲကုဘျၢၣ်အတၢ်မ့ၢ်အထူၣ်ထီဘၣ်, ပတဲဒၣ်ပှ့ၤတစဲးဖိ, တၢ်လိၣ်န့ၣ်, ပှၤနီၣ်ဘၣ်ဒံး, အမ့ၢ်ထီၣ်ထီၣ်ဒီးပၢ်ယဲလီၤ ကမၢလီၤ. အထံဆၢမး, အထံကျး, ကညဲထံ, ဘဲကိးမီၤ, ဘဲဘဲလီၤဝဲ. ဟဲလီၤတ့, ဝံၤလီၤတ့ကျး ဟဲလီၤတ့ကျး, မၤမုာ်သးကမူခံနီတမုာ်မုာ်. ပှၤဖိဒါအီၣ်ဃၢမုၢ်ကျိဝံၤမး. အီၣ်ဒ့ဒ့အပဒါဘၢ, ဒ်ကအူဒံၣ်, ပှၤအီၣ်ဃၢမုၢ်ကျိဝံၤလဲၤလဲၤလီၤဒ်ဖိကျါ, ကဲထီၣ်အဃိဘၣ်, ကဲထီၣ်ယၤ. အညါနုာ်နုာ်ဒီးဝဲ အဘၣ်တကိး, ပှၤ, ဝံၤဘဲဘဲလီၤဒီးဝဲ, ညါနုာ်နုာ်ကိးနုာ်နုာ်, လၢခံနါဘ့ၣ်ဒီး အပၢ်လီၤဝဲဒီး, ဃၢမုၢ်ကျိအိၣ်ဒံးဖိဒါ, ခိၣ်ခိၣ်, ဃၢမုၢ်ကျိထံလၢလိၤဒီး, မ့ၢ်ပၢ်, ပှၤဒ့ကၢ်ဃ့ဃၢမုၢ်ကျိဒီးလဲၤပှၢ်လီၤ, ထံဆၢပှၢ်, ဘဲမး, အဘျဲဘၣ်, ဃၢမုၢ်ကျိဒီးဘျဲဘၣ်, ဘျဲကီး မ့ၢ် ခီညါ, ဖိဒါန့ၣ်မ့ၢ်ဘၣ်လဲၣ်လီၤ, အဟဲအဝဲဒၣ်, အဟဲဒိၣ်န့ၣ်, အဟဲ sorry နီၤ baby. လဲၣ်နီၤ ပပၢ်မၤန့ၢ်ဝဲထံ, အဆံၣ်ဒီးကၠီနီၤ. မ့မ့ၢ်ဒိၣ်ဖိဒၣ်, နဖိဒိၣ်ဟီဒၣ်ဝဲမ့ၢ်ကျဲကျဲ, ဘ့ကၢ်ဃၢနံၤဘိန့ၣ်, လီၤတံၢ်ကိးမီၤလီၤဖဲ, လၢထံဒီးနီၢ်ယူၤဟီဒီးသ့ၣ်ဖးန့ၣ်, ဖးန့ၣ်ဒီးဝဲဝံၤတပှၢ်. ဝံၤမး, တဲနီၢ်ဒိးလီၤနကၠီဝံၤနီၤ ကမနီၤ, နီၢ်ဒိးလီၤနကၠီဝံၤနဘၣ်ဒဲးခဲ, ထံမ့ၢ်ထီၣ်ဒီးစဲးဘျီဒဲးအီၣ်အိၣ်လၢၤဘၣ်, လဲၤထံထီၣ်ဘၢဝဲဒီး နီၢ်တၢ်ခုခီၣ်ထံးကျါန့ၣ် မၤသးစ့ကဲးဒံး, ဒ်သိးမ့ၢ်ထီၣ်ခီၣ်ဘ့ၣ်ဘိတၢ်န့ၣ်, ခဲကီးစဲးဘျီဒိအီၣ်က့ၤ, လၢဘၣ်ထဲဒၣ်တၢ်ကဲလီၤဒံး, မ့ၢ် အစ့ဝဲတၢ်စုခီၣ်ထံးလၢန့ၣ်, အလါမးတဘၣ်အၢဘၣ်, ကဲမူခိၣ်စူၤသ့ၣ်နီၤတဘၣ်ဘၣ်န့ၣ်, ခီၣ်ထံးအိၣ်ဒီးနီၣ်, ဝံၤဝံၤဝဲဘဲဒီးဝဲ, အန့ၣ်လီၤတနံၤညါ, အီၣ်မ့ၢ်တဖိမုၣ်ဖိခွါဝံၤမး. အီၣ်ဒ်ဘီ, ခိၣ်ခံနီတ့ၢ်, ညီဒ်ဘီတအါဘၣ်လၢ, မူခိၣ်စူၤမုၢ်နီၢ်ဘၣ်, ဘၣ်ခိၣ်သၣ်က့, စူၤမ့ၢ်မုၢ်နီၢ်ဒီး, တကပၢၢ်ဒီးအီၣ်ဘၣ်ဒီးဟီဒီးဝဲ. ဒဲကတၢၢ်တီညါ, မ့ၢ်ဟါလီၤမူခိၣ်စူၤ, နကလဲၤလီၤဘျီ, မူခိၣ်ပှ့ၤလီၤကမုၢ်မ့ၢ်လီၤဝါဒံးတဝဲ, သးတီသးမး, လီၤဝါဒံးဖးန့ၣ်လီၤနီၢ်ကဘၣ်, မ့ၢ်မ့ၢ်ဒံး, မ့ၢ်လၢၤဘၣ်, မ့ၢ်လၢၤယၤ, ဘၣ်အီၤ, ဘၣ်, တီတလၢာ်ဒံး, နထီၣ်ညါ. ပအီၣ်သိဝဲကဲလံ, အကလၢဒိၣ်တၢ်ဂ့ၤဒိၣ်လီၤနီၢ်ခုမူလဲၣ်, ဒိတၢ်ဂ့ၤမီၢ်န့ၣ်ဘၣ်န့ၣ်ဘၣ်, မ့ၢ်ကနီၤကွၢ်တဂ့ၤနီၤ ကဘၣ်မၤတၢ်ဘၣ်, မၤဘၣ်ဘၣ်နီၤ. ပှၤတဝဲ, ဝံၤမး, မုၢ်, မုၢ်နကွၢ်တဂ့ၤဘၣ်ဒီး ပကမၤလၢမုၢ်ပှၢ်, ခွံကရၢ, ခွံမၤတဂ့ၤ, ပထီၣ်ညါန့ၣ်ဝဲဒၣ်, မၤမုၢ်ပှၢ်တကိညါဖိလံ, မၤလၢဖံပှၢ်တကမၣ်ကၠီ, န့ၣ်လၢကၠီနီၤ. နီၢ်ခုမုၢ်ပှၢ်မၤကွၢ်မ့ၢ်ဂ့ၤဘၣ် မၤသးတၢ်လီၤန့ၣ်, မၤလၢကအိၣ်ဒီးအဖိအလံၤအလိၤလီၤ. ဝဲန့ၣ် ထံဆးနီၤ, ပသံကျးဝဲန့ၣ်, ဒီး အဝဲဒၣ်ဝဲန့ၣ်ဒီး မၤမ့ၢ်အီၣ်ဘၣ်ဒီး ကစၢ်အီၣ်ဘၣ်ကဲလၢယၤပကွၢ်, တ့ကျးလၢယၤနီၤ, လိၣ်ကိၢ်ဘၣ်နီၤ, ဖိလံၤဟဲသၢဒုးအီၣ်ဒီးမၤခဲခဲ, မုၢ်ယဲၢ်ဖိန့ၣ်, တ့ဆါလီၤ, တၢ်ဝဲန့ၣ် ပာ်ဆိကမိၣ်တချုးခံဒီး, ပာ်ဆိကမိၣ်မ့ၢ်ချုးခံဘၣ်ဒီး ဘၣ်ဒီးပာ်ကမၣ်ဒ်သိးနၤယဲၢ်လီၤ. လၢအလံၤအလိၤအလၤဟ့ၣ်လီၤလၢနီၢ်ခု, ပာ်ဆိတကဲးဒံး, နီၢ်ခုမိၢ်နီၤ, ကမၤတ့ၢ်အီၤလၢအလိၤဒံးလီၤ. အလီၤတံၢ်ကျးလီၤတဘျီဘၣ်ဂီၢ်လံ, ပှၤသိတလၢာ်ဒီးနီၢ်ခု, မၤလံ, လူလံ, တၢ်ကိၢ်တၢ်ဒုးဒီပုၢ်ဝဲၢ် သုဘှီသးတကဲး, တၢ်ကိၢ်ဒီး လီၤတံၢ်ကျးဒံး, တၢ်ကိၢ်တအိၣ်ဖးန့ၣ်ဒီး တၢ်ကိၢ်တအိၣ်ပှၤဂၤတၢ်သီညါတဝဲ, ဆိကမိၣ်ဒီး မ့ၢ်ဘၣ်တီၤဒီး ပဟးလၢပှၢ်ပူၤ နဲၣ်ကျီဒီးကထိၣ်ဖံးဧါ, ကထိၣ်ဖံးန့ၣ် ထီၣ်မုၢ်အါလၢထံကျိနံၤ ထံကျိနံၤ, မ့ၢ်ဝဲ ဘဲကိးမီၢ်ဒီးညါဆံ, ဘဲမး ဝံၣ်မး ဖးန့ၢ်ဝဲဒၣ်, ဖးန့ၢ်ဒီးမ့ၢ်ဝဲတၢ်လီၢ်လီၢ်လီၤန့ၣ်ဒၣ်, အမ့မ့ၢ်မ့ၢ်ဒိၣ်သ့ၣ်ဘၣ်ဒၣ်, လဲၤဘါယွၤဘၣ်အီၣ်ကိၣ်လဲၤစးကီး, န့ၣ်ဘၣ်ဒီးဟံၣ်ဒ် မၤဒီး ကလဲၤကညီကိးဝဲ, ဝူလီၤန့ၣ်, ဝူ, သ့ၣ်ညါကိးကၠီၣ်ဆီဧါ, ကိးဘၣ်ဘၣ်, ဝံၣ်မး, ယနီၤပျါပူၤ, နီၢ်ခုမိၢ်နီၢ်ခုပၢ်, ဒီးဖိမုၣ်ယၤ, အနီၢ်တၢ်လၢတလ့ပာ်ယၤ, ဖးန့ၢ်လီၤယၤခုမိၢ် မ့ၢ်ကိးမီၢ်, ဘဲကိးမီၢ်, သုဆါလီၤဘၣ်ဝံၣ်ပၢ်, ဝံၣ်မးဘဲမး, ပှၤ, ဝံၣ်ဘဲဘဲလီၤတဝဲ, အဟဲဒိၣ်ကဲးနီၤ, သီရ့လီၤနီၤ ပၢ်ပၢ်တၢ်လီၤ, မ့ၢ်ဟီပၢ်မ့ၢ်ဖီပၢ်မၤမူသၣ်လၢၤဘၣ်, ပၢ်မၤမူသၣ်လၢၤဘၣ်, မၤမူသၣ်ဘၣ်သ့ၣ်ဝံၤအကမၢ်, တမုာ်လီၤ ဒီပုၢ်ဝဲၢ်, မၤထီၣ်ညါဒၣ်ပဒၣ်, ပှၤမၤဘျါန့ၢ်ဝဲတကဲးနီၤ, အီၣ်န့ၣ်လၢညါနီၤ, ပပာ်ကီၢ်ကၢ်လၢသိနီၤ, ကဲကီးပပာ်မ့ၢ်သးပှၢ်ဘျီဟဲဒီးပာ်လၢသိနီၤ, အီၣ်ဒီးန့ၣ်လၢညါနီၤ ပတဲနီၤ, အိၣ်ကဲလီၤယၤ ဘဲကိးမီၢ်ဒီးဖဲ, တနံၤညါဒ်တဘျဲးဘၣ်, ဘဲဘၣ်နီၤ, ဘဲကိးမီၢ်ဒီး, လဲၤမး, မူခိၣ်မံၤထူန့ၣ်လံအဒ့ဒီးနီၤ, အတၢ်ညါဃၢမံၤဘိဒီး, ပီပီလီၤလီၤဒီးဖဲ, အဘၣ်လၢ်လၢ်စးစးလီၤ, မ့ၢ်, ဘၣ်ကၢ်ဃ့အီၣ်မးလဲၣ်မး လၢဃၢမံၤဘိ, အနၢမူန့ၣ်ကၢ်ဃ့, နၢမူကထံဆၢယဲလီၤ ထီၣ်ညါကအီၣ်စံမုာ်နီၤ. ခိၣ်သူကဲး, ခိၣ်သူကဲးကဲးပျံၤ. ဘၣ်ဂီၢ်လဲၣ်, ဘၣ်ဂီၢ်လဲၣ်, အီထံအီၤ, ဘၣ်ဂီၢ်လဲၣ်အီၤ. ဒ်စံးဘ့ၣ်န့ၣ်အီၣ်လၢာ်ဒီး, တၢ်ဟဲဒိၣ်ကဲး, အီၣ်မ့ၢ်တလၢာ်ဘၣ်ဘၣ်, အဝဲအီၣ်နီၢ်ကၠီၣ်ဆီလၢတစးဘၣ်, ဒီးဖိမိၢ်ဒီးဖိပၢ်သၢဂၤလွံၢ်ဂၤလၢအီၣ်ဝဲတၢ်တလ့ၤပာ်ဖးဒိၣ်န့ၣ်ကျါနၤ, ဖးန့ၢ်လီၤမ့ၢ်ဧါကမၢ်, ဖးန့ၢ်. နယါနီၢ် ကိၣ်လၢနနၢၤလီၤ, ဖးန့ၢ်လီၤ, အီၣ်ဝံၣ်ဒီး တၢ်ကျါတအီၣ်ဘၣ်ကျိၤကျိၤဒီး တ့အီၣ်တသ့နီၤ, ဝံၣ်ဝံၣ်ကးကးလီၤတဝဲဒီး ထီၣ်သိဒ်တနံၤညါဖးန့ၢ်လီၤ, နယိၤခါဒီးဒုးကျါနၤတဝဲ, ဒ်ကသူဃၢမံၤဘိဒုးကျါနၤ, ထီၣ်ညါဒီးကျါနၤကျါဃံအိၣ်ဒၣ်ကဲထံတကဲလီၤ ထံဒီးသိထံကလဲာ်လဲာ်လီၤဒီး ခါတပ့ၢ်ဘၣ်နီၤ, မ့ၢ်ညါထံဒီးထံလီၤသံးဒီးကဲလီၤနီၤ အတၢ်ကဲအသံး, တကဲတမံၤ, အီၣ်သ့ဒံး, ပသဲသးဝး, တူၢ်လီၤပသဲသးဝး, ပှၤ, ဘျါကိးဘၣ်ညါတဝဲ, ကိးကိးဝံၣ်ဝံၣ်ဟဲဟဲ, နတကျးနီၤကမၢ်နီၤ, တကျး. ဖဲတဂၤဘံန့ၣ်ခိၣ်, ပဒါဒီး, တထံၣ်လီၤနီတဘျီ, ဝံၣ်ဝံၣ်ကးကးဒီးဖဲ, တကျးလီၤ, ဝံၣ်ဝံၣ်ကးကးလီၤ တကျးဒီးဖဲ တနံၤညါအီၣ်ဒီးဖိမုၣ်ခွါဝံၣ်မးနီၤကမၢ်နီၤ, အိၣ်ဘှံးနံၤဒီးအိၣ်ဘှံးဒီးဖဲနီၤ, အီၣ်တကိးမ့ၢ်လီၤနီၤ, သးခုဒီးစံးဘျုးဒီးဖဲဒိၣ်မးနီၤ, လၢဟ့ၣ်ဂံၢ်ဘါပှၤထီဘိနီၤ, တနံၤညါဒီးအီၣ်ဘှံးလံဒီးဖဲနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပတဝဲကိးဂၤဒဲးနီၤ, လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါဘၣ်နီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တၢ်ဒီးဘၣ်စၢၤဘုခိၣ်ဒီးစဲးဘၣ်ဒီး, ကိး like ကိး share နုာ်ကိးကွၢ်လၢ subscribe န့ၣ်ဝဲနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.